ဟါလၢအဂ့ၤတဘျီဒီး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံၤ, ပှၤဘၣ်လၢအီၣ်သဘျုၣ်မီၤ ပှၤမၤအဝံၣ်သိနဃ့ၣ်နမူတၢ်ဒုးဧါ, ခးလီၤဘူးတသးတူၢ်ဘၣ်ဃီ, သဘျုၣ်ဒီးအီၣ်ဒီးအိၣ်ဒီးဝံၣ်တမီၤမီၤ, ဒီးဘၣ်သးယါထီၣ်ကး, မ့ၢ်တဝံၣ်အမီၤမီၤခးလီၤကွံာ်န့ၣ် ဘၣ်သးယါထီၣ်ကး တၢ်ကွဲးသဘျုၣ်မီၤတၢ်လီၤဆီ, တီၤညါယအီၣ်သဘျုၣ်အါထီၣ်ကဒီးလံ. အအိၣ်ဒီးတၢ်ကစီၣ်တခါကဒီးနီၤ ဟံး အဝဲတၢ်ကစီၣ်တခါ ဘၣ်တၢ်ကွဲးလီၤ 2 မံးနံးပူၤကွံာ်လီၤနၤ, လၢထံဆၢကီၢ်ဆၢတၢ်ကစီၣ်ကဒီးလံနီၤ สำนักข่าวชายขอบ အခိၣ်တီတဲဝဲဒၣ်ဒ်အံၤ, ပၢၤကီၢ်ဘၣ်ဃးလၢတၢ်ဆါကုၢ်အီၣ်ပှၤကညီ, ပၢၤကီၢ်ဘၣ်ဃးလၢ အတြီဆၢတၢ်ဆါအီၣ်ပှၤကူပှၤကညီသ့ၣ်တဖၣ်န့ၣ် အဝဲဖီၣ်ဝဲချုးဝဲပှၤလၢအမၤဆါအီၣ်ပှၤရိဟင်ဂျာဖိ, ဒီး သမံသမိးအါထီၣ်ဝဲတၢ်ဂ့ၢ်ဘၣ်ဃးလၢ ပှၤရိဟင်ဂျာလၢအသံတီၢ်လၢကါပူၤသ့ၣ်တဖၣ်အတၢ်ဂ့ၢ်နီၤ တဲဝဲဒၣ်ဒ်န့ၣ်, အဝဲဒၣ်န့ၣ်မ့ၢ်ဝဲဒၣ်ပှၤရိဟင်ဂျာတဒူၣ်လၢအဝဲကရၢကရိထီၣ်သးလၢအအိၣ်လၢကီၢ်ကၠီၣ်တဲၣ်ပူၤ, အမ့ၢ်ပှၤပၢၤလီၢ်ဆ့ၣ်နီၤလၢကရူၢ်ဖိတခါမး, ကယဲၢ်ပှၤရိဟင်ဂျာန့ၣ် လၢအအိၣ်လၢကီၢ်ကၠီၣ်တဲၣ်ပူၤ, ပှၤတဒူၣ်အံၤအဲၣ်လီၤကွံလိာ်သးဂ့ၤမး ဘၣ်မတၤဒ်လဲၣ် အဝဲသ့ၣ်မ့ၢ်ပှၤ မူးစလ့ၣ်, အတၢ်ဘူၣ်တၢ်ဘါမ့ၢ်မူးစလ့ၣ် ပှၤတဒူၣ်အံၤ တၢ်ဃူတၢ်ဖိးအိၣ်ဂ့ၤမး, ဒီးပၢၤကီၢ်န့ၣ် ဃုသ့ၣ်ညါ ဒီးဖီၣ်ဝဲချုးပှၤတဒူၣ်အံၤ ဃုသ့ၣ်ညါဝဲဒၣ်န့ၣ် ထံၣ်ဝဲဒၣ်တၢ်ဟူးတၢ်ဂဲၤ လၢအဘူၣ်ဘဲပူၤန့ၣ် စ့ပာ်တရံးသးန့ၣ် ကကွဲၢ်တဘျုးဆံညါနီၤ, မ့မ့ၢ်လၢပှၤရိဟင်ဂျာဖိလၢယိၤကီၢ် တဒူၣ်အံၤ အခၢၣ်စးတဲဝဲဒၣ်နီၤ ပာ်ဖျါထီၣ်တဲဒၣ်ဘၣ်ယိၣ်ဒိၣ်မးနီၤ ဘၣ်မတၤဒ်လဲၣ်လၢအပူၤကွံာ်န့ၣ် ရိဟင်ဂျာအဂၤ 700 တုၤလၢ 800 န့ၣ် ယိၤအပဒိၣ်ထၢနုာ်အီၤလၢ တၢ်ဒုးဃာ်လီၢ်ဃိာ်ပူၤန့ၣ်မး လၢဃိာ်ဒိၣ်အပူၤန့ၣ် အဝဲတနီၤန့ၣ် ဆီၣ်ဖျိးထီၣ်က့ၤဝဲလၢ ကၣ်ကနဘူရံအကီၢ်ဆၢတခီပၤန့ၣ်, ဒီးအဝဲလဲၤတဘၣ်က့ၤတဘၣ်ဒီး ဘၣ်တိကဒီးဝဲဒီးပှၤဆါအီၣ်ပှၤကညီတဒူၣ်န့ၣ်ဒီး ဘၣ်တၢ်ဆါအီၣ်ကဒီးဝဲဆူဘၣ်တမခးဒီး တဲဝဲဒၣ်ဒ်န့ၣ်နီၤ. ဒီးတၢ်ကစီၣ်န့ၣ် ပာ်ဖျါထီၣ်ဖဲလါထီၣ် 3 သီတနံၤညါအံၤလီၤနီၤ, November ထီၣ် 3 သီ, 2024 နီၤ, ပှၤမံၤတဂၤလၢအမ့ၢ်ပှၤပၢၤလီၢ်ဆ့ၣ်နီၤ ပှၤရိဟင်ဂျာ ပှၤပၢၤလီၢ်ဆ့ၣ်နီၤလၢအအိၣ်လၢကီၢ်ကၠီၣ်တဲၣ်ပူၤ မံၤလၢ စာယံး အါလၢမ်, ပှၤတဒူၣ်အံၤဒီး မ့ၢ်တုၤလၢအိၣ်လၢကီၢ်ကၠီၣ်တဲၣ်ပူၤဒီး ကဲထီၣ်ဝဲကၠီၣ်တဲၣ်အထံဖိကီၢ်ဖိန့ၣ်လီၤ. အဝဲဒၣ်မ့ၢ်ဝဲ ပာ်ဖှိၣ်ကရၢလၢကီၢ်ကၠီၣ်တဲၣ်ပူၤနီၤ, ပှၤပၢၤလီၢ်ဆ့ၣ်နီၤပာ်ဖျါထီၣ်ဝဲဒၣ်, ဒီးပသးခုဒိၣ်မးလၢ ယိၤအပၢၤကီၢ်န့ၣ် ဖီၣ်ဝဲဒၣ်ပှၤလၢအဆါအီၣ်ပှၤရိဟင်ဂျာသ့ၣ်တဖၣ်န့ၣ်, ဒ်သိးလၢကဘၣ်တၢ်လဲၤဆှၢအီၤလၢမၤလ့ၡါနီၤ. ဘၣ်ဆၣ်သနာ်က့ သံဝဲဒၣ်သၢဂၤ တဲဝဲဒၣ်လၢကျဲန့ၣ်, ခီဖျိလၢ ကါပူၤန့ၣ် ပံးတ့ၢ်သးဒီး အဝဲသ့ၣ်ကသါဝဲအါယးဘၣ် တပၢၢ်ဘၣ်အဃိန့ၣ် လၢတၢ်ဒ့စၢၤန့ၣ်, မ့ၢ်ဝံၤဒီး ဝဲတၢၢ်ကွံာ်ဝဲဒၣ်လၢကျဲကပီၤကျဲကပၤန့ၣ်နီၤ. ဒီး တဲဝဲဒၣ် တၢ်လီၢ်တၢ်ကျဲခီန့ၣ် อำเภอ နီၤ, ကီၢ်ဆၣ်န့ၣ် สวนหลวง, ကီၢ်ရ့ၣ်ခီန့ၣ် ชุมพร လၢ ภาคใต้ တကပၤန့ၣ်လီၤ, လၢပီၣ်လဲၣ်နံၤတကပၤန့ၣ်လီၤ. ပှၤတဒူၣ်ဝဲဟဲကျဲလၢလဲၣ်မ့ၢ်အိၣ်လၢကီၢ်ပယီၤလီၤ, အသ့ၣ်ညါဘၣ်နီၤ. အတၢ်ပညိၣ်ကွၢ်စိန့ၣ် ကလဲၤလၢမၤလ့ၡါ, တနီၤနီၤကလဲၤကီၢ်လၢ တဘျုးဘ့ၣ်ညါ ဘၣ်ဆၣ်နာ်က့ ပှၤဆါအီၣ်တၢ်တဒူၣ်အံၤ တၢ်လၢမၤလ့ၡါကီၢ်န့ၣ် ပှၤမၢကုၢ်အီၣ်တၢ်အိၣ်စ့နီၤ, ပှၤကစၢၢ်ခိၣ်ဖိလၢကဲပှၤကီၢ်ကၠီၣ်တဲၣ်ဖိသ့ၣ်တဖၣ်လဲၤဘၣ်ဘၣ်, ပှၤအီၣ်ခိၣ်ပှ့ၤလၢတနီၤနီၤ ဟးမၤက့ၤတၢ်လၢပီၣ်လဲၣ်ပူၤ ပှၤတပျဲလီၤနၤလၢတနံၣ် ပှၤဟးက့ၤဝံၤနၤတဘျီလၢဃီသူခိၣ်ခံဘျီ, ဒီးပှၤမၢနလဲၤမၤကထံကျိးန့ၣ် တဲဝဲဒၣ်ပှၤတဟ့ၣ်နလါလဲဘၣ်, ပှၤတီပယီၤနပျိဒံးတဲဝဲ, ပှၤကညီလၢကစၢၢ်ခိၣ်လၢယအိၣ်တကပၤအံၤ ဘၣ်ဘၣ်တဂၤခံဂၤလံနီၤ, တၢ်ဂ့ၢ်တၢ်ကျိၤဝဲန့ၣ်, ဒီးဖဲလၢပှၤပျၢ်ကသူၣ်အီၤခါဒီး အဝဲ စံၣ်ပူၤဖျဲးအသး, ဟးက့ၤဘူးထီၣ်လၢ အယိၤအကီၢ်ဆၢ, ဖဲပှၤစံၣ်လီၤပှ့ၤအီၣ်ပှ့ၤအီတၢ်, ပှၤလၢအ control အဒူၣ်န့ၣ် ဆ့ၣ်နီၤအီၣ်မ့ၤခါဒီး အဝဲစံၣ်ပူၤဖျဲးဝဲအသးဒီး လဲၤဃ့က့ၤတၢ်မၤစၢၤလၢယိၤပၢၤကီၢ်, ဒီးပှၤဆှၢကဒါက့ၤအီၤဒီးပူၤဖျဲးဝဲ န့ၢ်က့ၤနီတဘျီဘၣ် တၢ်တနံၣ်ခံနံၣ်တီၢ်ပူၤန့ၣ်, အကမ့ၢ်ကအံၤသ့နီၤ, တၢ်ဆါအီၣ်ပှၤကညီ, တၢ်မၤမၢကုၢ်အီၣ်ပှၤကညီ, အိၣ်ဒံးနီၤ. ဒီးပှၤရိဟင်ဂျာ အခၢၣ်စးလၢကီၢ်ကၠီၣ်တဲၣ်ပူၤန့ၣ် တဲဝဲဒၣ်သးဘၣ်ယိၣ်တၢ်လၢ ပှၤရိဟင်ဂျာသ့ၣ်တဖၣ်အံၤလၢ ယိၤအပၢၤကီၢ်ဖီၣ်အီၤ အိၣ်တီဒံးအဂၤ 10 တခါအံၤန့ၣ် တဲဝဲဒၣ် ဘၣ်ယိၣ်လၢကကဲထီၣ်ဒ်သိးလၢအပူၤကွံာ်ပှၤ 700 800 န့ၣ် အဝဲဒၣ်ဘၣ်တၢ်ဒၢလီၤလၢဆူပူၤဒီး တတဲက့ဘၣ်နီၤ ကဘၣ်တၢ်ပျၢ်ထီၣ်အဆံးယံာ်လဲၣ် ဒၢပှဲၤနံၣ်လဲၣ် ယိၤကိးဒၣ်လၢ ขังลืม အခီပညီတပာ်ပနီၣ်ဘၣ်. ဒီးယိၤပဒိၣ်ဃီန့ၣ် တဲဝဲဒၣ်လၢတကဆှၢက့ၤလၢအလီၢ်ကျဲအထံကီၢ်ဆှၢတဘၣ်နီတဘ့ၣ်. မ့မ့ၢ်ပှၤရိဟင်ဂျာတဲတၢ်နသ့ၣ်ညါဒီး တၢ်အိၣ်လၢ ပယီၤကီၢ် ကီၢ်ပယီၤတပၤ, ဒီးပှၤကဆှၢက့ၤလၢကီၢ်ပယီၤဒီး တအဲၣ်ဒိးဝဲက့ဘၣ်, ပှၤတဒူၣ်ပှၤတမျိုးညါ, မ့ၢ်အဲၣ်ဒိးလၢကဟဲပာ်လၢကီၢ်ကၠီၣ်တဲၣ်ပူၤခွါဒီး ပတယာ်တဘၣ်ဘၣ်, မ့ၢ်တၢ်ကလဲၤကဒီးလၢမလ့ၡါ ဒီးအဝဲတအဲၣ်ဒိးဝဲက့ဘၣ်, ဘၣ်ဒီး ရိဟင်ဂျာအပှၤန့ၣ် လၢယိၤကီၢ်ပူၤန့ၣ် ဘၣ်ဒီးအိၣ်စှၤလီၤကီအါထီၣ်အနီၣ်ဂံၢ်ဃီဒီး ပတဲတဘၣ်ဘၣ်နီၤ, တၢ်ကစီၣ်ဒီး တကွဲးဘၣ် နာ်က့ယတဲအါထီၣ်တစဲးဖိနီၤ. တဲဝဲဒၣ် ဘၣ်တၢ်ဒုးဃီ 7 နံၣ် 8 နံၣ်လံ တဲဝဲဒၣ် လၢဝ့ၢ်ဘီကီးတနီၤ လၢစူခလး လၢဖးတၢ်တနီၤ လၢမဲၢ်ဆီးဝ့ၢ်ပူၤတနီၤ, ဒီးပှၤကလဲၤအိၣ်သကိးအီၤန့ၣ်မးန့ၣ် တၢ်တဟ့ၣ်ခွဲးဘၣ်နီၤ. ပှၤတဒူၣ်အံၤ အမ့ၢ်ဝဲပှၤဃ့ၢ်မုၢ်ဟးဖျိးတဒူၣ်စ့ၢ်ကီး တဲဝဲဒၣ် ဒ်သိးဝဲဒၣ် ပှၤကီၢ်ပယီၤ ပှၤ Cambodia ပှၤလါသ့ၣ်တဖၣ်န့ၣ် ဘၣ်ဆၣ်သနာ်က့ တၢ်မၤအသးဒီးပှၤန့ၣ် လီၤဆီနီတမံၤပှၤသၢကီၢ်ဒံး အဲၣ်ဒိးတဲမတၤဒ်လဲၣ်သ့ၣ်ညါဘၣ်. တၢ်ပယီၤမးတတူၢ်လိာ်က့ၤ, ပယီၤတတူၢ်လိာ်ဘၣ်, ပှၤတဒူၣ်န့ၣ် ဒီးအဝဲဟ့ၣ်ထီၣ်စ့ၢ်ကီးအတၢ်ပဲာ်ထံနီၤဖးယဲနၤ ပှၤရိဟင်ဂျာတဒူၣ်, နာ်က့ ပဒိၣ်တကနၣ်ဃုာ်အီၤဘၣ်, ဖျါဒ်သိးလၢပဒိၣ်တဟ့ၣ်တၢ်အရ့ဒိၣ်ဘၣ်နၤနီၤ. တဲဝဲဒၣ် ပှၤဆှၢဃီၤပှၤရိဟင်ဂျာတဒူၣ်အံၤ ဟဲဃီၤလၢယိၤအကီၢ်ပူၤလီၤ. ခီဖျိဟဲတုၤမးလၢဘီကီးအပူၤဒီးလီၤကဒါလၢဖးတၢ်တပၤန့ၣ် တၢ်ဒ့စၢၤန့ၣ် က့ၤသ့ၣ်တဖၣ်လၢအဃံးဃံးန့ၣ် အိၣ်ဝဲဒၣ်ယဲၢ်တီၤညါဟဲဝဲသ့ကၢ်လဲၣ်, အဝဲဒၣ်သံကွၢ်ဝဲဒၣ်ဒ်န့ၣ် ဒီးအခၢၣ်စး ရိဟင်ဂျာအခၢၣ်စးတဂၤအံၤန့ၣ် တဲဝဲဒၣ် တၢ်လၢပဘၣ်ယိၣ်အဒိၣ်ကတၢၢ်န့ၣ်တခါကဒီး တဲဝဲဒၣ် တၢ်ကျဲးစၢး ကၠီထီၣ်ဝဲပှၤရိဟင်ဂျာတဒူၣ်အံၤလၢအဘၣ်တၢ်ဖီၣ်အီၤန့ၣ်န့ၣ် လဲၤဆှၢဝဲဒၣ်လၢကီၢ်ဆၢလၢကၣ်ကၠနဘူရံန့ၣ်နီၤ, ဒီးအဝဲသ့ၣ်တဖၣ်ဒီး စံၣ်တသ့လဲၤတသ့ဒီး ဘၣ်ယိၣ်ဘၣ်ဘှီဝဲဒၣ်လၢပှၤကဆါအီၣ်ဒီးတမုာ်ခၣ်ဒီး, ဒီးဒၣ်ပှၤကပျူၤလီၤလၢထီပူၤဒုး ကဒုးအီၣ်မ့ၤဒုးအီထံဒုးလၢပဒိၣ်အတၢ်ဘူးတၢ်လဲက့ၤနီၤ, ဘၣ်တခါခါန့ၣ် ဃိးဘၣ်ဖျၢၣ်ဖျၢၣ်န့ၣ် ပှဲၤတလၢလၢတူၢ်လိာ်က့ၤပှၤဃိးဖိတန့ၢ်လၢၤဘၣ်, ပှၤဘၣ်ထီပူၤတန့ၢ်လၢၤဘၣ်, တနီၤနီၤပှၤပျၢ်ဖျဲးထီၣ်, တနီၤနီၤပှၤဆှၢက့ၤနီၤ, နကဖီၣ်အဒီဒူၣ်ဒီထၢ အအါထီၣ်ပှၤတၢ်မၤယ့နီၤ. အဃိသတးန့ၣ် ကီၢ်ကၠီၣ်တဲၣ်နာ်က့တၢ်လၢအကြၢး တကြၢးန့ၣ် ယဆိကမိၣ်သး ကကွၢ်ထံကွၢ်ဆးဝဲကဒါယၢၤနီၤ, လိၣ်ဒိၣ်ဆိကလဲၣ် လိၣ်တဒိၣ်ဆိကလဲၣ်, ဘၣ်ဆၣ်ပှၤဟူးဂဲၤလၢမၢလဲၤမၤစၢၤက့ၤပှၤလၢအဘၣ်တၢ်ဖီၣ်အီၤ ဒုးဃာ်အီၤပှၤလါအီတဖုန့ၣ် လီၤဆီဆီနီၤ, ဒီးပှၤ India မ့ၢ်ဂ့ၤ လၢအဘၣ်တၢ် ပတဲလၢ Vietnam မ့ၢ်ဂ့ၤ အဘၣ်တၢ်မၢကုၢ်အီၤလၢ စွ့ၤကိၣ်ကိၤအဟီၣ်ကဝီၤတၢ်ပၢန့ၣ် အဝဲန့ၣ်တၢ်အရ့ဒိၣ် မ့မ့ၢ်လၢဟူးထီၣ်ကဒီးလၢ ရိဟင်ဂျာတဖုအံၤလၢကီၢ်ကၠီၣ်တဲၣ်ပူၤအံၤန့ၣ် အဖျါဝဲဒၣ်ဒ်သိးလၢ အဲၣ်ဒိးဝဲဒၣ်လၢကဃုန့ၢ်အလီၢ်အကျဲတခါလၢကီၢ်ကၠီၣ်တဲၣ်ပူၤ, အဃိသတးန့ၣ် တဲဝဲဒၣ် ပဒိၣ်န့ၣ် တၢ်တမၤ မူၤမၤနီၢ်တၢ်ဘၣ် ဖျါမၤဒ်န့ၣ်နီၤ, တၢ်မ့ၢ်မၤတပှၢ်တၢၢ်တၢ်န့ၣ် တမ့ၢ်တၢ်ကီလၢကီၢ်ကၠီၣ်တဲၣ်အခိၣ်နၢ်အဂီၢ်စ့ၢ်ကီးဘၣ်နီၤ တဲဝဲဒၣ်ဒ်န့ၣ်. ဒီးတဲဝဲ တၢ်ကစီၣ်ကွဲးဒီးဝဲဖဲလါတဘ့ၣ်ညါနီၤ November ထီၣ် 2 သီလၢအပူၤကွံာ်န့ၣ် ပၢၤကီၢ်ခိၣ်တဂၤမံၤလၢ စၤရဝုတ် ခွဲးစိဖါ ဘၣ်ဃးလၢ တၢ်ထီဒါ ပှၤဆါကုၢ်အီၣ်ပှၤကညီသ့ၣ်တဖၣ်န့ၣ် အဝဲပာ်ဖျါထီၣ်ဝဲဒၣ်လၢ ဖီၣ်ဝဲဒၣ်ပှၤလၢအဆါကုၢ်တၢ်န့ၣ် န့ၢ်ဝဲဒၣ်သၢဂၤ အမံၤဝဲဒၣ်လၢ စိကံး ဘၣ်ကီး တၢ်လၢဘၣ်တဒူၣ်န့ၣ်ဒၣ် ပှၤကီၤလၤက့ၢ်ကီးလီၤ. တမ့ၢ်ပှၤကလုာ်ကါဃၢၤဘၣ်. မ့ၢ်အလၢစန့ၣ်လၢဘၣ်တခါန့ၣ်ဒုး ကီၤလၤတကီၢ်ကီၤလၤဆါလီၤ ဆါအီၣ်လီၤအသးလီၤ နမ့ၢ်ဆိကမိၣ်နီၤ. ဒီးအဝဲဒၣ်န့ၣ် ဘၣ်တၢ်လူၤဃုဖီၣ်ဖးယံာ်နီၢ်ဆါလံနီၤ တဲဝဲဒၣ် တၢ်ဟ့ၣ်အီၤအဝဲဒၣ်အတၢ်ကမၣ်န့ၣ်လၢ အမၤစၢၤဝဲဒၣ်ပှၤဃ့ၢ်မှံဟးဖျိးဖိ ပှၤလၢဟဲနုာ်လီၤလၢထံလီၢ်ကီၢ်ပူၤတဘၣ်တၢ်သိၣ်တၢ်သီဘၣ်သ့ၣ်တဖၣ် အဝဲကဲန့ၢ်ဝဲအကျဲ ဟ ဟဲဃီၤလၢယိၤကီၢ်လၢကမၣ်ထံကီၢ်တၢ်သိၣ်တၢ်သီနီၤ ဒ်သိးလၢကစံၣ်ပလဲဝဲလၢတၢ်ဖီၣ်အီၤသ့ၣ်တဖၣ်နီၤ တၢ်ဟ့ၣ်အီၤတၢ်ကမၣ်ပှဲၤန့ၣ်လီၤ. ပတဲမး ข้อหา นำพา နီၤ. ဒီးတၢ်ဂ့ၢ်တၢ်ကျိၤတခါအံၤန့ၣ် မ့ၢ်ဝဲမုၢ်ကျိၤဝဲၤကွာ်တဘိလၢပှၤလၢအဃုအီၣ်ဆၣ် မၤတၢ်လၢ တဘၣ်မၤတၢ်နးဘၣ် ဒီးဒိးန့ၢ်ဝဲဒၣ်အတၢ်ဘျုးတၢ်ဖှိၣ်လၢအကၢကဲၣ်အအါမး တၢ်ဖံးတၢ်မၤနီၤ ယိၤပၢၤကီၢ်တဲဖျါထီၣ်ကဒီးစ့ၢ်ကီးဝဲတၢ်ပဖီၣ်န့ၢ်ဝဲဒၣ် ပှၤခံဂၤလၢအနီၣ်ကါနီၤ အကဲဝဲဒၣ် မီၣ်တကါ รถกระบะ နီၤ မီၣ်တကါ ယိၤယိၤဖိန့ၣ် ဘၣ်ဆၣ်သနာ်က့ အဝဲမၤဝဲဒၣ်ခိၣ်ဒုးဒီးမဲာ်ကလၤလၢ တံၤတဘှံးမးန့ၣ် ကိးန့ၣ် ပှၤအိၣ်လၢတၢ်ကိးပူၤတခီဒီး ကသါဝဲတပၢၢ်ဘၣ်နီၤ ပှၤ 26 ဂၤနီၤ ဝဲဒၣ်လဲၤတီဝဲဒၣ်လၢ วังตะกอ နီၤ လၢ หลังสวน လၢကီၢ်ရ့ၣ် ชุมพร န့ၣ်နီၤ အဝဲတနီၤနီၤကသါတသ့ဘၣ်ဒီး လၢအကျါဒီးပသံဝဲဒၣ်သၢဂၤနီၤ တဲဝဲဒၣ် ဒီးဘၣ်တၢ်သမံသမိးအါထီၣ်ဝဲ สมเกียรติ บางกอบ တဂၤန့ၣ် အဝဲဒၣ်တူၢ်ငါဒီးတကထၢက့ၤဒီး တဲဝဲဒၣ်တူၢ်ငါဒီးပှၤကါဃၢၤန့ၣ် တဝီသၢမၢ မၢကဒီးပှၤနီၣ်ကါန့ၣ် ဟ့ၣ်ကဒီးဝဲဒၣ်တမၢနီၤ အဃိသတးန့ၣ် မၢဆဲးကျိးတၢ်န့ၣ် မၤဝဲဒၣ်န့ၣ် တချုးတုၤဘၣ်န့ၣ် အဝဲဆဲးကျိးဒီးအတံၤသကိးသ့ၣ်တဖၣ်ကတဲာ်ကတီၤန့ၢ်တၢ်အိၣ်တၢ်ဆိးလီၤ ဒီးတၢ်အီၣ်တၢ်အီလၢလၢပှဲၤပှဲၤ အခီၣ်ထံးခီၣ်ဘိဒီး ပကတဲမးလိၤလိၤ ပှၤရိဟင်ဂျာတဒူၣ်အဲၣ်ဒိးဟးထီၣ်လၢကီၢ်ပယီၤလီၤ ဃုကျဲပှၤကဆှၢဒ်လဲၣ်လဲၣ်လီၤ. မ့ၢ်တုၤလၢဟဲခီဃီၤလၢ ကီၢ်တဘ့ၣ်ဒီးန့ၣ် အဝဲဒုးသူၣ်ထီၣ်စ့ၢ်ကီး ထံကီၢ်ဝဲန့ၣ် အတၢ်ကီတၢ်ခဲစ့ၢ်ကီးဒီး ဒ်မ့ၢ်ပှၤဟီၣ်ခိၣ်ဖိအသိးဒုးနီၤ တမ့ၢ်လၢဆၣ်ဖိကီၢ်ဖိဘၣ်ဒီး ကအိၣ်ဝဲဒီးတမူတကိးလၢကဂဲၤစၢၤကလူၤပိာ်ထွဲစၢၤတၢ်ဂ့ၢ်ဝဲန့ၣ် ပှၤကီၢ်ကလုာ်ဒဲးမၤဝဲစ့ၢ်ကီးန့ၣ်လီၤနီၤ. တၢ်ဂ့ၢ်တၢ်ကျိၤတခါအံၤ ဒီးပၢၤကီၢ်ခိၣ်န့ၣ်တဲ ဖျါထီၣ်ကးဝဲဒၣ်နီၤ ပှၤအၢပှၤသီလၢ အဆါအီၣ်ပှၤကညီသ့ၣ်တဖၣ်အံၤ အဝဲတမ့ၢ်မၤတၢ်တဂၤဘၣ် မၤတၢ်တလံၤကီၢ်ကၠီၣ်တဲၣ်ပူၤညါ တဲဝဲဒၣ်ပာ်ဃုာ်ဒီးပှၤရိဟင်ဂျာ တကီၢ်ကီၢ်ရိဟင်ဂျာသ့ၣ်တဖၣ်ဆါအီၣ်လီၤအသးခဲလၢာ်လီၤ တဲဝဲဒၣ် လဲၤလီၤဝဲအါတက့ၢ်န့ၣ်လၢ ဖးတၢ်တပၤ ဟဲထီၣ်ဟဲဃီၤလၢကီၢ်ပယီၤ ထီၣ်ဝဲဆူဝ့ၢ်ဘီကီး ဒီးလီၤဝဲလၢဖးတၢ်တပၤ ဒ်သိးကခီဃီၤဆူကီၢ်မၤလ့ၡါန့ၣ်လီၤ. ဘၣ်ဆၣ်သနာ်က့ မ့ၢ်လဲၤဝဲလၢဘၣ်လီၢ်ဘၣ်ကျဲလၢလဲၤဃုဖံးဃုမၤ ဒုးကန့ၢ်ဘၣ်ဝဲတၢ်ဖံးတၢ်မၤနီၤ. မ့မ့ၢ်ဘၣ်တၢ်ဆါအီၣ်တမတီတမတီကဒီးန့ၣ် တဲဝဲဒၣ်တဂၤန့ၣ် ခိၣ်ပှ့ၤန့ၣ် လီၤတဲာ်လၢစ့ယိၤန့ၣ် စှၤကတၢၢ်လၢတကလီၢ် အဃိသတးန့ၣ် ကဘၣ်လဲၤမၤလီၤတူာ်က့ၤဒၣ်စ့တကလီၢ်ပှ့ၤန့ၣ် တလိၣ်လိၣ်ကတူၢ်ယၤဝဲန့ၣ်နီၤ. ဒီးကျီၢ်ကျဲစ့ၢ်ကီး ဒီးပှၤကီၢ်ကၠီၣ်တဲၣ်ပယိၤ ယိၤဖိသ့ၣ်တဖၣ် တဲဝဲဒၣ်တၢ်ဖံးတၢ်မၤဝဲအံၤန့ၣ် ပကဃုသ့ၣ်ညါအါထီၣ် ပၣ်ဒီးပှၤထုးထီၣ်ဆိစ့ ပှၤလိထူဆိစ့အအိၣ်ဒၣ်ခီ ဒီးတၢ်သမံသမိးဝဲမ့ၢ်ထံၣ်လၢအဘၣ်ထွဲဘၣ်ဃးဃုာ်ဒီး ပဒိၣ်အပှၤသ့ၣ်တဖၣ်န့ၣ် ပကဖီၣ်ခဲလၢာ်ခဲဆ့လီၤ. အဝဲမ့ၢ်ပကီၢ်လၢဘၣ်ဃးလၢတၢ်ထီဒါဝဲဒၣ် တၢ်ပှ့ၤတၢ်ဆါဝဲဒၣ်ပှၤကူပှၤကညီ ပကတဲမးပှ့ၤဆါဝဲဒၣ်ကုသ့ၣ်တဖၣ်နီၤ အစိၤခါအံၤကုတအိၣ်လၢၤဘၣ် ဘၣ်ဆၣ်သနာ်က့ တၢ်ပှ့ၤဆါကုလၢအစိၤခါအံၤန့ၣ် နးတမီၢ်မီၢ်ဒ်သိးလၢညါလီၤ. တုၤလၢပှၤဖီၣ်နးန့ၢ်တဘျီဃီဃီန့ၣ် အဝဲဒၣ်န့ၣ်မ့ၢ်ဝဲဒၣ်တၢ်ကစီၣ်တခါလၢ สำนักข่าว ဆဲးခိးပာ်ဖျါထီၣ်အါထီၣ်ကဒီးဝဲတခါ အဝဲဒၣ်မ့ၢ်ဝဲဒၣ်ရိဟင်ဂျာအတၢ်ဂ့ၢ် တၢ်လၢပှၤရိဟင်ဂျာတဒူၣ်အံၤ ကိးသတြီထီၣ်န့ၣ် ဟီၣ်ခိၣ်ဒီဘ့ၣ်န့ၣ် အါတက့ၢ်ဖီၣ်န့ၢ်အတၢ်ဂ့ၢ်ဒီးပာ်ဖျါထီၣ်ဝဲတူၢ်လိာ်ဝဲ ဘၣ်မတၤဒ်လဲၣ် ဒ်အဝဲမ့ၢ်ပှၤမူးစလ့ၣ်အသိးန့ၣ် မူးစလ့ၣ်လၢဟီၣ်ခိၣ်ဒီဘ့ၣ်ညါလၢအအိၣ်ဒီးတၢ်စိတၢ်ကမီၤသ့ၣ်တဖၣ်န့ၣ် ဆီၣ်ထွဲစၢၤဝဲတၢ်ဂ့ၢ်သ့ၣ်တဖၣ် ပကတဲမးဒ်န့ၣ်နီၤ. အဃိသတးန့ၣ် တၢ်ညၣ်ဒိၣ်ဒီး တၢ်ညၣ်ဒိၣ်အါဒီးတၢ်ညၣ်ဃၢဝဲန့ၣ် မ့မ့ၢ်ပှၤကီၤလၤဝါသ့ၣ်တဖၣ် ပှၤအ့ရှါသ့ၣ်တဖၣ်ဒီး လီၤဆီကဒီး တၢ်မ့ၢ်တဘၣ်ဃးအီၤဘၣ်ဒီး ပှၤမၤတၢ်ကမၣ် ဒီးတမ့ၢ်ပှၤတကနၣ်ဃုာ်ဝဲ, မ့မ့ၢ်ပှၤလၢအဘါမူးစလ့ၣ်တၢ်ဘါန့ၣ် အတမ့ၢ်အပုၢ်ဝဲၢ်ဘၣ်နာ်က့ မ့ၢ်ထံၣ်ဝဲဒၣ်န့ၣ် ပာ်ဖှိၣ်လိာ်သးလဲၤပှၤတဒူၣ်န့ၣ် အဃူလိာ်သးနီၤ, အဃူလိာ်သး, အဝဲဒၣ်န့ၣ် ဖျါမးလၢဟီၣ်ခိၣ်ဒီဘ့ၣ်န့ၣ် မ့ၢ်တၢ်ဘူၣ်တၢ်ဘါတဖုလၢအအိၣ်ဒီးတၢ်ဃူတၢ်ဖိး, ဒီးအိၣ်ဒီး ပတဲဒ်လဲၣ် တၢ်ခိၣ်ကိၤ ပှၤလိကတိၤပှ့ၤကျံးလၢခိၣ်ကိၤမ့ၢ်န့ၣ်နီၤ, အဃိန့ၣ် ဘၣ်မၤသံဒီးမၤသံလီၤ, ဘၣ်မၤစၢၤဒီးမၤစၢၤလီၤ, ပှၤတဒူၣ်န့ၣ် အဝဲဒၣ်န့ၣ် အလီၤစၢၤလီၤသွဲၣ် ခီဖျိလၢမ့ၢ် တၢ်ဘူၣ်တၢ်ဘါ အလံာ်အလဲသိၣ်လိသီလိအခီဒုး ပတသ့ၣ်ညါဘၣ်နီၤ. တၢ်လၢပနၢ်ဟူဒီးန့ၣ် အဝဲသ့ၣ်အိၣ်ဒီးတၢ်ပညိၣ်တီပာ်လၢကရၤလီၤဝဲဒၣ် အပှၤ အစၢၤအသွဲၣ်သ့ၣ်တဖၣ်လၢဟီၣ်ခိၣ်ဒီဘ့ၣ်, ဒီးအတၢ်တီပာ်န့ၣ် အဝဲကပၢဟီၣ်ခိၣ်, ကမ့ၢ်ပှၤလၢအဖီၣ်တၢ်စိတၢ်ကမီၤပၢဟီၣ်ခိၣ်ဒီဘ့ၣ်န့ၣ် ဘၣ်ဆၣ်သနာ်က့ အတၢ်ဆၢကတီၢ်ဘၣ်လၢဒ်သိးလၢ အတၢ်ပညိၣ်တီပာ်ဒီး အမၤဝဲဒၣ်ဒီးတပှဲၤထီၣ်ပာ်ထီဒံးက့ဘၣ်ယၤန့ၣ် ဒီးမ့ၢ်ဒၣ်ဟဲတဲထွဲက့ၤဝဲဒၣ်တၢ်ကစီၣ်တခါအံၤအခံတနီၤနီၤ, ပဆိကမိၣ်ဒီးသးလၢဒ်သိးလၢ တၢ်ဆါကုအီၣ်ပှၤကူပှၤကညီလၢညါ ဝ့ၢ်ဘီကီးပူၤဒီးပထံၣ်ဘၣ်မး ပှၤဆါအီၣ် ဒီပုၢ်ဝဲၢ်ကညီဖိလၢကီၢ်ပယီၤဘၣ် တၢ်ဆါအီၣ်တဒိးန့ၢ်ကျိၣ်ဒိးန့ၢ်စ့ဘၣ် ခါအံၤဒုးတအိၣ်လၢၤဘၣ်. ပဆိကမိၣ်လၢတအိၣ်လၢၤဘၣ် ဘၣ်မနုၤလဲၣ် ကရၢကရိ ကညီတၢ်ကရၢကရိမ့ၢ် ယိၤတၢ်ကရၢကရိဒီး ဟီၣ်ခိၣ်ဖိဂ့ၢ်ဝီခွဲးယာ်တၢ်ကရၢကရိသ့ၣ်တဖၣ်န့ၣ် အဝဲဒၣ်လူၤဃိထံမၤစၢၤက့ၤဝဲ, လီၤဆီဒၣ်တၢ်ပှၤမ့ၢ်သ့ၣ်ညါလၢကရံၣ်ဧါမၤသး ပှၤပာ်ဆံးနာ်က့နၤ ပှၤကိးနာ်က့နၤ လၢပှၤပယီၤဖိဒီးမၤသး ကိညါတစဲးဖိနီၤ ဒ်သိးပဝဲဒၣ်ဒီး ပအိၣ်ဒီးခိၣ်ဂီၤ လီၤတံၢ်လီၤဆဲး ပမ့ၢ်ပှၤယိၤကီၢ်ဖိ ပလဲၤဘၣ်တဘျီဘျီ ပကီၢ်တဲပှၤလၢ နၤန့ၣ်ပယီၤ ပှၤလဲၤခီကိၢ်လိာ်ဘျီတကဲတကိးဘၣ်, မၤတဘၣ်ဘၣ်, တဲ ပယီၤခီ တၢ်ဂီၤအိၣ်ဧါ, နဟ့ၣ်ကွၢ်တၢ်ဂီၤလံန့ၣ် ဟံးကွၢ်နတၢ်တဲ နၤန့ၣ်ဟဲပှ့ၤန့ၢ်ခါန့ၣ် ပှၤ ဟဲလီၤဖျီၣ်ဝဲလံကီးလံ ကွဲလီၤသးတမူတကိး လူၤတီၢ်ဘျ့ၣ်ဘျံးဝဲထံၣ် တၢ်သမံသမိးဒီး လိၣ်လိၣ်ကတဲပှၤတဂၤဂ့ၤတဂၤဂ့ၤတဘၣ်ကွၢ်က့ၤမးနီၤ, နာ်က့ခီဒီး တမ့ၢ်လၢအမၤဒၢၣ်မၤလီၢ်ပှၤတၢ်နီတမံၤက့ဘၣ်, တနီၤနီၤဒီး ပှၤလၢအလဲၤဘီကီးဟဲက့ၤတနီၤနီၤ ငီၢ်ကဒံငီၢ်ကဒါဝဲဒီး အီၣ်ခီလီၢ်ဝဲတၢ်စ့ခီဒုဒု အမ့ၢ်ပှၤကစၢၢ်ခိၣ်ဖိလီၤ ပှၤအီၣ်စ့ဒီး ဟ့ၣ်ဝဲဒံး, မ့မ့ၢ်လၢပှၤလၢအအိၣ်ဒီးတၢ်နူၤပၢၢ်နၢ်ဘှါခါအံၤဒု ပကီၢ်မၤအီၤတညီလၢၤက့ဘၣ်နီၤ. တၢ်ခဲလၢာ်ခဲဆ့န့ၣ် ကဲထီၣ်သးလၢ corruption ထံကီၢ်ကဂ့ၤထီၣ်ဝါထီၣ်အဂီၢ်န့ၣ် နမ့ၢ်လူၤဘှီဆှဲဘှါဆှဲက့ၤန့ၢ်တၢ်ကီတၢ်ခဲလၢကဲထီၣ်သးလၢထံကီၢ်န့ၣ် ဒ်သိးလၢ နလူၤဂိာ်က့ၤကပိာ်လၢဘီၣ်သိၣ်အီၣ်ထိးအလီၢ်ခံလံနီၤ. တၢ်ခဲလၢာ်ခဲဆ့န့ၣ် ကဘၣ်မ့ၢ်လၢ တၢ်မၤဘၣ်ဘျိးဘၣ်ဒါက့ၤဝဲဒၣ် ထံကီၢ်အတၢ်ဘျၢမ့ၢ်ဂ့ၤ โครงสร้าง တၢ်ပၢတၢ်ပြး ခဲလၢာ်ခဲဆ့ တသနၢၣ်ဒီးတသနၢၣ် မ့ၢ်ဘၣ်ဃးလၢ ပှၤဟဲဃ့မုၢ်အဖျိးဒီးတသနၢၣ် ဘၣ်ဃးလၢ ပှၤလၢအဘၣ်တၢ်ဆါအီၣ်ဒီးသနၢၣ်ဘၣ် လၢ ပကတဲလၢက့ၢ်ဂီၤန့ၣ် မ့ၢ်တၢ်လၢအလိၣ်ဒိၣ်ကတၢၢ် ဒီးတၢ်မၤလၢ ဘၣ်တၢ်ပာ်လီၤသ့ၣ်တဖၣ်န့ၣ် တပတီၢ်ဒီးတပတီၢ် မ့ၢ်ဘၣ်ဘျိးဘၣ်ဒါဒ်န့ၣ်သၢပျၢၤန့ၣ် corruption န့ၣ် လီၤမၢ်လီၤစှၤဝဲဒၣ်အသးသ့န့ၣ်လီၤ. အဃိသတးန့ၣ် တၢ်တလိၣ်တဲလၢပှၤကါဃၢၤနီၤ, ထဲလၢပဒိၣ်ပပှၢ်မးန့ၣ် လံၣ်အီၣ်လီအီၣ်တၢ်မး, မၤမူမၤဒါ, ပှၤဖီၣ်တဘူၣ်, မၤတၢ်ကဘျံးကဘျၣ် အိၣ်ဝဲဒ်လၢအလီၢ်လၤ, လၢတၢ်မၤသးဒ်န့ၣ်အဃိသတးန့ၣ် ထံကီၢ်ကဆီတလဲသးလၢ ကလဲၤထီၣ်လဲၤထီအဂီၢ်န့ၣ် အကီဒိၣ်မး လဲၤထီၣ်လဲၤထီစံးတၢ်န့ၣ် တဘျုးကပၤတမ့ၢ်တကပၤဘၣ်. အဃိသတးဒီး ပဝဲဒၣ်ကညီဖိသ့ၣ်တဖၣ် ပထံၣ်ဘၣ်တၢ်အိၣ်သးတၢ်မၤသးဒ်အံၤ, ဖဲဒၣ်ဒိကညီမ့ၢ်သူၣ်ထီၣ်ဘၣ်အကီၢ်လၢလၢပှဲၤပှဲၤဘၣ်ဘျိးဘၣ်ဒါ ကစီဒီဒီး အဝဲဒၣ်ထံကီၢ်ကါဃၢၤလၢတၢ်မၤသးလၢမုၢ်မဆါတနံၤညါအံၤ လၢတၢ်ကစီၣ်ပူၤဒီးတၢ်လၢပထံၣ်ဘၣ်လၢပမဲာ်သ့ၣ်တဖၣ် ကကဲထီၣ်ဝဲတၢ်မၤလိအခံတခါဖးဒိၣ်ညါနီၤ. ပှဲၤန့ၣ်လီၤ. ယူးယီၣ်ပာ်ကဲဘၣ်ဒီပုၢ်ဝဲၢ်ကညီဖိကိးဒံကိးဂၤဒဲး, အိၣ်မူဆိးပၢၤလဲၤထီၣ်လဲၤထီပူၤဖျဲးဒီးတၢ်ကနၣ်အ့ၣ်ခိၣ်ကၠူ, ထူလၢဒိၣ်ယွၤလၢသီဆိၣ်ဂ့ၤသုအါအါဂီၢ်ဂီၢ်, ဆၢဂ့ၤသုလၢယသးဒီဖျၢၣ်ညါ, ယူးယီၣ်ပာ်ကဲဘၣ်သုဒိၣ်မးန့ၣ်လီၤ. တၢ်ဘျုး.